ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ် 28 သီ, 2023, ဒီးပကမၤလိသကိးလံာ်တၢကွဲးနီၣ်တၢ်အဆၢဒိၣ် 28 အဆၢဖိ 1 ပၢၢ်လၢ 21 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, တၢ်ဘျုးလီၤ. နကလုၢ်နထါမ့ၢ်တၢ်လၢအဒိၣ်အယိာ်လီၤ. နကလုၢ်နထါကွဲးပာ်တၢ်လၢပူၤကွံာ်အနံၣ်ကထိကထိသ့ၣ်တဖၣ်, ဒီးပမၤလိဘၣ်ခဲအံၤဒီး မ့ၢ်တၢ်အသီလၢပဂီၢ်လၢပကအိၣ်မူအီၤဒီးတၢ်ဘျုးလီၤ. ကစၢ်ဧၢ, ဆိၣ်ဂ့ၤက့ၤပှၤ, ပကဒိးန့ၢ်တၢ်ကူၣ်သ့, တၢ်သးဆး, တၢ်ဂံၢ်တၢ်ဘါ, တၢ်ဆိၣ်ဂ့ၤဆိၣ်ဝါ, တၢ်စံးထီၣ်ပတြၢၤ, တၢ်မၤလၤမၤကပီၤနၤ, တၢ်ဖံးတၢ်မၤ လၢပကမၤဘၣ်ကစၢ်ခီဖျိပမၤလိကစၢ်ယွၤကလုၢ်ကထါအံၤအဃိကသ့, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲဟံၣ်ဖိဃီဖိ, ဒူၣ်ဖိထၢဖိ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, တၢ်အိၣ်ဖှိၣ်ဖိလံၤ, တၢ်မၢလီၤဖိလံၤ, ကီၢ်ဖိလံၤ, ခဝ့ၡၢၣ်ဖိလံၤ, ကီၢ်တဘ့ၣ်ဘၣ်တဘ့ၣ်, ပှၤကလုာ်ပှၤကညီ, ပှၤစူၢ်က့ၤနာ်က့ၤတၢ်ဖိလံၤခဲလၢာ်, ကစၢ်ကွၢ်က့ၤပှၤ, ဆိၣ်ဂ့ၤက့ၤပှၤ, ဆှၢပှၤ, ဖှံသးနၤခဲလၢာ်, ပစံးဘျုးက့ၤနၤထဲနဖိယ့ၣ်ၡူးခရံာ်အမံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ်အဆၢဒိၣ် 28 ဆၢဖိ 1 ပၢၢ်လၢ 21 အတၢ်ဂ့ၢ်မိၢ်ပှၢ် လၢခ့ခါအကျိာ်န့ၣ် အိၣ်ထဲတဘီလီၤ. ခ့ခါအကျိာ်ဟ့ၣ်ဒံးဃာ်အခိၣ်တီထဲတဘီလီၤ. စီၤဒၤဝံးအတၢ်သိၣ်လီၤနဲၣ်လီၤလၢယွၤအတၢ်လုၢ်ဟံၣ်အဂီၢ်. စီၤဒၤဝံး အဝဲမ့မ့ၢ်နာ်သက့ပှၤလၢအဒုးတၢ်သ့ဘၣ်ဆၣ်က့န့ၣ်ဒီး အိၣ်ဒီးယွၤအသးအဃိသတးဒီး နၢ်ပၢၢ်တၢ် ကစၢ်ယွၤဟ့ၣ်အီၤတၢ်လီၣ်ဖျါတၢ်ကူၣ်သ့ ယွၤအဟံၣ်အက့ၢ်အဂီၤမ့ၢ်တၢ်ဒ်လဲၣ်န့ၣ် ကစၢ်ယွၤလီၣ်ဖျါထီၣ်လၢအီၤ ထံၣ်ဝဲသ့ၣ်ညါဝဲ, ဒီးအဃိသတးနဲၣ်လိၤသိၣ်လီၤဝဲဒၣ် လၢယွၤအဟံၣ်တၢ်မၤအဂီၢ်လီၤ. အဃိသတးန့ၣ်ဒီး ပအိၣ်ဒီးပှၤလၢအကသူၣ်ထီၣ်ဘှီထီၣ်တၢ်သ့ၣ်တဖၣ် အဝဲသ့ၣ်တဖၣ်သ့ၣ်ညါဝဲ ဟံၣ်အက့ၢ်အဂီၤကမ့ၢ်တၢ်ဒ်လဲၣ်ဒ်လဲၣ် ထံၣ်ဆိပာ်ဝဲဒီး မၤဝဲတဆီဘၣ်တဆီဒီး အဝဲပဘၣ်စံးဘျုးက့ၤ ကစၢ်ယွၤလၢပတၢ်သူၣ်ထီၣ်ဘှီထီၣ်သ့ၣ်တဖၣ်အပူၤအံၤန့ၣ်လီၤ. Harper Study Bible အညါပူၤန့ၣ်န့ၣ် တၢ်ဂ့ၢ်မိၢ်ပှၢ် themes သ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢတမံၤန့ၣ်န့ၣ် the David's instructions concerning the temple စီၤဒၤဝံးအဝဲဒၣ် သိၣ်လိမၤလီၤန့ၣ် အဝဲဒၣ် instructions အတၢ်မၤလိာ်သိၣ်လီၤ concerning the temple အဆၢဖိ 1 ပလၢ 10, ဒီးခံခါတခါန့ၣ် David's plans for the temple စီၤဒၤဝံးအတၢ်ကူၣ်ထီၣ်ပာ်လီၤလၢတၢ်လုၢ်ဟံၣ်အဂီၢ် အဝဲခံဘီအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပပာ်တၢ်ဂ့ၢ်မိၢ်ပှၢ်ဒ် ယွၤစံးသိးကျဲမၤပာ်တ့ၢ်, ဒ်ကစၢ်ယွၤစံးသိးန့ၣ် နဘၣ်ကျဲ နဘၣ်မၤဒီးနဘၣ်ပာ်တ့ၢ် ဆူညါတစိၤပတၢ်ဟ့ၣ်, အဝဲန့ၣ်န့ၣ် မ့ၢ်ပဝဲလၢအစူၢ်က့ၤနာ်က့ၤတၢ်ပတၢ်ဟ့ၣ်လၢပှၤဆူညါတစိၤအဂီၢ်အံၤန့ၣ်လီၤ. အဝဲအံၤန့ၣ် စီၤဒၤဝံးဒ်ဒီးနီၢ်ကစၢ်တသူၣ်ထီၣ်ဘှီထီၣ်ဘၣ်တၢ်ဘၣ်ဆၣ် အဝဲကျဲၤဝဲ ဒီးသိၣ်က့ၤသီက့ၤနဲၣ်ပာ်တ့ၢ်ဝဲဒၣ် ဆူညါတစိၤတၢ်ဟ့ၣ်အဂီၢ်လီၤ. ဒီးလံာ်စီဆှံတတီၤအံၤန့ၣ် ယမၤတၢ်ဂ့ၢ်မိၢ်ပှၢ်ထဲတမံၤဒီး တဝံၤဘၣ်ယၤ, ယပာ်လီၤဒီးတလၢပာ် ယမၤခံခါ, ယွၤစံးသိးကျဲ မၤဝံၤအီၤ ဆူညါတစိၤတၢ်ဟ့ၣ်လီၤ. မၤအီၤ မၤအီၤတၢ်အဝံၤ, မၤအီၤတၢ်အဝံၤ, မၤအီၤလၢလၢပှဲၤပှဲၤ မၤအီၤအါအါဂီၢ်ဂီၢ် ခဲပသူၣ်ထီၣ် တၢ်လုၢ်ဟံၣ်ဒီး ဆူမဲာ်ညါန့ၣ် ပကဘၣ်မၤဒ်မနုၤလဲၣ် အိၣ်ဒံး အဃိသတးန့ၣ် တၢ်လၢပဘၣ်မၤန့ၣ် မၤဝံၤအီၤတခါတခါဒီး ဒူၣ်ဖိထၢဖိဟံၣ်ဖိဃီဖိလၢခဲဆူမဲာ်ညါသ့ၣ်တဖၣ်စ့ၢ်ကီးန့ၣ် ကမၤဝံၤကမၤအါထီၣ် ယွၤအဘီအမုၢ်တၢ်သးခုကစီၣ်တၢ်ဒိၣ်ထီၣ်လီၤ. ပသူၣ်ခုသးခုသူၣ်ဖှံသးညီ လၢယွၤအတၢ်မၤပူၤတဘိယူၢ်ဃီအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 20 လီၤ. ဒီးစီၤဒၤဝံးစံးဘၣ် အဖိခွါစီၤၡလိၤမိၣ်န့ၣ် ပာ်ဆူၣ်နသးဒီးတံၤတဟီၣ်တက့ၢ်, ဒီးမၤတၢ်တက့ၢ်. န့ၣ် တၢ်ဖံးတၢ်မၤယဲန့ၣ် ကဲထီၣ်လၢပတၢ်သးဆူၣ်, ကဲထီၣ်လၢပတၢ်စူၢ်တၢ်နာ် ပာ်ဆူၣ်ပသး တံၤတဟီၣ်ဒီးမၤတၢ်တက့ၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ကစၢ်ယွၤယကစၢ်ကအိၣ်ဒီးနၤလီၤ. အဝဲန့ၣ် စီၤဒၤဝံးအတတဲလၢကစၢ်ယွၤ ပကစၢ်, ယကစၢ်ဒဲး, ကစၢ်ယွၤ ယကစၢ်ကအိၣ်ဒီးနၤလီၤ. စီၤဒၤဝံး လဲၤခီဖျိဒီးသ့ၣ်ညါယွၤတၢ်ဆိၣ်ဂ့ၤဆိၣ်ဝါလၢအနီၢ်ကစၢ်ဒၣ်ဝဲ, စီၤအၤဘြၤဟၣ် စီၤအံၤစဲး စီၤယၤကိာ်အကစၢ်မ့ၢ်, စီၤအၤဘြၤဟၣ် စီၤအံၤစဲး စီၤယၤကိာ် ယကစၢ်မ့ၢ်, အဃိပလဲၤခီဖျိဘၣ်လၢပနီၢ်ကစၢ်ဒၣ်ဝဲ, ယကစၢ်ကအိၣ်ဒီးနၤလီၤ. တလီၤစၢ်ဘၣ်လၢနဂီၢ်ဘၣ်, တလဲၤသဒၣ်ဘၣ်နၤဘၣ်, တုၤလီၤနမၤဝံၤကယဲၢ်တၢ်မၤလၢယွၤအဟံၣ်အတၢ်မၤအဂီၢ်လီၤ. တၢ်မၤအီၤန့ၣ် တၢ်မၤဖးဒိၣ် ဘၣ်ဆၣ်က့န့ၣ် စီၤဒၤဝံးန့ၣ် နာ်န့ၢ်ဝဲဒၣ်အဖိခွါစီၤၡလိၤမိၣ် လၢကမၤဝံၤတၢ်မၤလၢကစၢ်ယွၤဟ့ၣ်လီၤလၢ ကမၤဝဲအဂီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ် တၢ်ကလုၢ်ထူလီၤ. တၢ်ကတိၤလၢညါအီၤန့ၣ်န့ၣ် ဟီၣ်ခိၣ်ချၢတၢ်မၤဖးဒိၣ် ကဲထီၣ်ခီဖျိ ယွၤသးအိၣ်, နမ့ၢ်သးအိၣ်တၢ်လၢကစၢ်ယွၤအဂီၢ်, ကစၢ်ယွၤထံၣ်လီၤနၤကွၢ်လီၤနၤန့ၣ် သးအိၣ်လၢကဆိၣ်ဂ့ၤနၤအဂီၢ်န့ၣ်န့ၣ် အဝဲတၢ်မၤန့ၣ်န့ၣ် ဒိၣ်ဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ကဲထီၣ်လိၣ်ထီၣ်တၢ်အံၤန့ၣ်လီၤ. အဃိသတးဒီး တၢ်ကတိၤလၢညါန့ၣ် ပတဲလၢဟီၣ်ခိၣ်ချၢတၢ်မၤဖးဒိၣ် ကဲထီၣ်ခီဖျိ ယွၤသးအိၣ်, ယွၤသးအိၣ်နၤန့ၣ် အဆိကတၢၢ်နကဘၣ်သးအိၣ်တၢ်လၢကစၢ်ယွၤအဂီၢ်, နကဘၣ်ပာ်ဆူၣ်နသးလၢ နကဘၣ်တံၤတဟီၣ်တၢ်လၢကစၢ် နတဘၣ်ပျံၤတၢ်ဘၣ်. နမ့ၢ်သးအိၣ်တၢ်လၢကစၢ်ယွၤအဂီၢ်န့ၣ်န့ၣ် ကစၢ်ယွၤကသးအိၣ်တၢ်လၢနဂီၢ်လၢကမၤဝံၤတၢ်မၤအဒိၣ်အမုၢ်လၢဟီၣ်ခိၣ်ချၢအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤန့ၣ် ပာ်ဖှိၣ်ရ့လးစံးဘၣ်ဝဲ, အခီပညီန့ၣ်န့ၣ် အဝဲဒၣ်ကပာ်ဖှိၣ်ထီၣ်က့ၤအသး အဂီၢ်စံးဝဲဒၣ် ပသုတအိၣ်တပိာ်တလိၤ ပဒဲတဒုန့ၣ် သူၣ်ဟံၣ်ဖိစိၤဟ့ၣ်သါနဲၣ်, နကဘၣ်သူၣ်ထီၣ်ဟံၣ်လၢနဖိစိၤလံၤစိၤဒီး နကဘၣ်ဟ့ၣ်သါတ့ၢ်တၢ်လၢနဖိစိၤလံၤစိၤအဂီၢ်အံၤန့ၣ်လီၤ. ဆၢဖိ 1 ပတုၤလၢ 8 လီၤ. ဒီးစီၤဒၤဝံးဒုးအိၣ်ဖှိၣ်က့ၤ အံၣ်စရ့လးပဒိၣ်ဖးဒိၣ် ပှၤဒုးတဖၣ်ပဒိၣ်ဖးဒိၣ်, ဒီးပှၤဖုတဖၣ် လၢအမၤစီၤပၤတၢ်တတီၤတတီၤအခိၣ်တဖၣ်, ပှၤ 1000 အခိၣ်, ပှၤ 100 အခိၣ်, စီၤပၤဖိခွါတဖၣ် တၢ်ဖိတၢ်လံၤအခိၣ်တဖၣ်, ပှၤဒ့ဒံၣ်ဖိတဖၣ်, ပှၤအဆူၣ်ဒီးပှၤဒိၣ်အဆူၣ်ခဲလၢာ်လၢယရူၤၡလ့ၣ်လီၤ. အခဲအံၤန့ၣ် ဟဲဖျါလီၤလၢပှၤဒ့ဒံၣ်ယဲန့ၣ်လီၤ. အခီပညီန့ၣ် ပှၤလၢအကွၢ်စီၤလိာ်စီၤပၤ အခီပညီအသံၣ်အမါယဲန့ၣ်လီၤ. ဒီးစီၤဒၤဝံးဂဲၤဆၢထၢၣ်လၢအခီၣ် ဒီးစံးဝဲဒၣ်, ယဒီပုၢ်ဝဲၢ်ဒီးယပှၤဂီၢ်မုၢ်သ့ၣ်ဧၢ, ကနၣ်တက့ၢ်, ယဲဒၣ်အံၤ တၢ်အိၣ်ဝဲလၢယသးကံၢ်ပူၤလၢယကသူၣ်ထီၣ်ဟံၣ်အိၣ်ဘှံး လၢယွၤအတၢ်အၢၣ်လီၤအီလီၤအတလါအဂီၢ်, ဒီးလၢပကစၢ်အခီၣ်ယီၢ်အလီၢ်အဂီၢ်, ဒီးယကတဲာ်ကတီၤတ့ၢ်တၢ်လၢသူၣ်ဟံၣ်အဂီၢ်လီၤ. မ့မ့ၢ်ယွၤစံးဘၣ်ယၤ, နတဘၣ်သူၣ်ဘၣ်ဟံၣ်လၢယမံၤအဂီၢ်ဘၣ်, အဂ့ၢ်ဒ်အံၤ, နမ့ၢ်ပှၤဘၣ်ဃးဒီးဒုးတၢ်, ဒီးနဒုးလီၤတ့ၢ်တၢ်သွံၣ်လီၤ. အတၢ်သးဆူၣ် ကစၢ်ယွၤတဲတမၤဧၢ, နတဘၣ်မၤဘၣ်. တၢ်ဝဲတလိၤလၢနဂီၢ်ဧၢ, တၢ်ဝဲတမ့ၢ်နသးဆူၣ်ဘၣ်. ကစၢ်ယွၤ မ့ၢ်တဘၣ်ဒံးအသးလၢအနီၢ်ကစၢ်ကမၤဝဲဘၣ်ဆၣ်က့န့ၣ်ဒီး ယဖိကမၤဒၣ်ဝဲ. ဒီးအဃိသတးန့ၣ် ကစၢ်ယွၤဃုထၢန့ၢ်အီၤလၢအဖိလီၤ. အဃိသတးတဘျီတခီၣ်ပတၢ်အိၣ်မူ ပစိၤန့ၣ် ပမၤတၢ်တဝံၤခဲလၢာ်, ပမၤတၢ်တဝံၤခဲလၢာ်, ဘၣ်ဆၣ်မ်န့ၣ်ဒီး စိၤကဟဲ, ပဖိပလံၤအစိၤကဟဲ, ဒီးကစၢ်ယွၤကဆိၣ်ဂ့ၤအီၤဒိၣ်ဒိၣ်မုၢ်မုၢ်, ဒီးကမၤကစၢ်ယွၤအတၢ်မၤအဂီၢ်အံၤန့ၣ်လီၤ. ယွၤစံးဘၣ်ယၤ, နတဘၣ်သူၣ်ဘၣ်ဟံၣ်လၢယမံၤအဂီၢ်ဘၣ်. အဆၢဖိ 4 အံၤန့ၣ် မ့ၢ်နာ်သက့ဒ်န့ၣ်ဒီး ယွၤအံၣ်စရ့လးအကစၢ်ဃုထၢယၤလၢအပာ်ဟံၣ်ဖိခဲလၢာ်အမဲာ်ညါ, ဒ်သိးယကဲထီၣ်စီၤပၤလၢအံၣ်စရ့လးအဖီခိၣ်လီၤထူလီၤယိာ်န့ၣ်လီၤ. အဂ့ၢ်ဒ်အံၤ, ဃုထၢအဝဲန့ၣ်န့ၣ် ကစၢ်ယွၤမ့ၢ်တဟ့ၣ်အီၤတၢ်ခွဲးတၢ်ယာ်လၢတၢ်မၤတမံၤအဂီၢ်ဘၣ်ဆၣ်က့န့ၣ်ဒီး eternal perspective အိၣ်လၢအဝဲအပူၤ, တၢ်လီၤထူလီၤယိာ်အိၣ်လၢအဝဲအပူၤလၢအဒူၣ်အထၢ အတၢ်လီၤစၢၤလီၤသွဲၣ်န့ၣ် အဝဲကပၢတၢ်လီၤထူလီၤယိာ်လီၤ. လီၤထူလီၤယိာ်လီၤ. အဂ့ၢ်ဒ်အံၤ, ဃုတဲယၤလၢတၢ်ခိၣ်လၢယူဒၤအပူၤ, လၢယူဒၤအပှၤဟံၣ်ဖိကျါ, ယပှၤပှၤဟံၣ်ဖိ, ဒီးဘၣ်ဒၣ်အသးလၢယၤလၢယပာ်အဖိခွါတဖၣ်အကျါ, ဒ်သိးကပာ်ယၤလၢစီၤပၤလၢအံၣ်စရ့လးခဲလၢာ်အဖီခိၣ်လီၤ. ဒီးလၢယဖိခွါခဲလၢာ်အကျါန့ၣ် အဂ့ၢ်ဒ်အံၤ, ယွၤဟ့ၣ်လီၤယၤယဖိခွါအါဂၤ, အါဂၤအကျါန့ၣ် ကစၢ်ယွၤဃုထၢစီၤၡလိၤမိၣ် ဒ်သိးကဆ့ၣ်နီၤလၢယွၤအဘီအမုၢ်အလီၢ်ပစိာ်လၢအံၣ်စရ့လးအဖီခိၣ်န့ၣ် လံာ်စီဆှံတတီၤအံၤ ပဖးအီၤမုာ်အါအံၤလီၤ. ဘၣ်မနုၤအဃိသတးလဲၣ်, တၢ်မ့ၢ်တၢ်တီတၢ်လၢတၢ်ပှဲၤဘၣ်ဂ့ၢ်ဘၣ်ဝီလီၤစၢၤလီၤသွဲၣ်, အဝဲယွၤဃုထၢတစိၤဘၣ်တစိၤ, ဒီးစံးဘၣ်ယၤ, စီၤၡလိၤမိၣ်, နဖိခွါန့ၣ် အဝဲဒၣ်ကသူၣ်ယဟံၣ် ကသူၣ်ယဟံၣ် ဒီးယဂၢၤတဖၣ်လီၤ. အဂ့ၢ်ဒ်အံၤ, ယဃုထၢလံအီၤဒ်သိးကကဲထီၣ်လံယဖိခွါ, ယကဲထီၣ်အပၢ်လီၤ. ဒီးမ့ၢ်တိၢ်န့ၢ်တၢ်မၤလိာ် ဒီးတၢ်စံၣ်ညီၣ်လီၤတံၢ်လီၤဆဲးဒ်လၢမုၢ်တနံၤအံၤအသိးဒီး, ယကဒုးအိၣ်အဆိးကျၢၤအဘီအမုၢ်လီၤထူလီၤယိာ်လီၤ. ဒီးခဲကနံၣ်အံၤ လၢအံၣ်စရ့လးခဲလၢာ်ယွၤအတၢ်အိၣ်ဖှိၣ်အမဲာ်ညါ, ဒီးလၢပကစၢ်အနၢ်ပူၤန့ၣ် တိၢ်န့ၢ်ဒီးဃုန့ၢ် ယွၤသုကစၢ်အတၢ်မၤလိာ်ခဲလၢာ် ဒ်သိးသုကမၤန့ၢ်ထံဂိၤကီၢ်ဂိၤအဂ့ၢ်အံၤ, ဒီးဟ့ၣ်သါအီၤလၢသုဖိသုလံၤအတၢ်န့ၢ်သါအဂီၢ်, လၢသုလီၢ်ခံလီၤစိၤလီၤထီတက့ၢ်. အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်လၢကုၢ်အလီၢ်, ဒီးအဝဲန့ၣ်န့ၣ် မိၢ်ပၢ်ဖံဖုယဲန့ၣ်ဟးထီၣ်, ဒီးန့ၢ်သါထံကီၢ်, ဒီးလၢထံကီၢ်ပူၤဝဲန့ၣ်န့ၣ် အခီပညီဒိၣ်ထီၣ်ထီထီၣ်ဒီး ပှၤလၢစံးစီၤဟ့ၣ်သါကဒီး ယွၤအတၢ်လုၢ်ဟံၣ် လၢဖိလံၤစိၤကဟဲလီၤထူလီၤယိာ်အဂီၢ်အံၤန့ၣ်လီၤ. တၢ်မၤလိတၢလီၤ. တၢ်မၤလိခံမံၤတမံၤ မၤလိာ်ဖိသူၣ်ဟံၣ်ဃုယွၤ. စီၤဒၤဝံးန့ၣ် မၤလိာ်ဝဲဒၣ်အဖိလၢကသူၣ်ထီၣ်ဟံၣ် ကဃုယွၤခဲလၢာ် တၢ်လၢပှဲၤဒီးနၤ, အခီပညီ နမ့ၢ်ဃုယွၤအဃိသတးန့ၣ် တၢ်ခဲလၢာ်န့ၣ်န့ၣ် ကလၢပှဲၤဝဲဒၣ်ဒီးနၤအံၤန့ၣ်လီၤ. စီၤၡလိၤမိၣ်အတၢ်သိၣ်လီၤ. David instructions for Solomon လီၤ. ဒီးနဲဒၣ်ယဖိခွါ စီၤၡလိၤမိၣ်ဧၢ, သ့ၣ်ညါနပၢ်အကစၢ်, ဒီးမၤတၢ်လၢ နသးဒီဖျၢၣ်, ဒီးလၢနသးအမၤတၢ်တက့ၢ်. အဂ့ၢ်ဒ်အံၤ, ယွၤဃုတၢ်လၢကယဲၢ်ပှၤအသးကံၢ်ပူၤ. အဃိသတးန့ၣ်န့ၣ် တၢ်လၢစီၤဒၤဝံးန့ၣ် အဝဲန့ၣ်န့ၣ် မ့ၢ်ပှၤလၢအသးဒ်သိးဒီးယွၤ, ယွၤဃုတၢ်လၢအသးကံၢ်, ယွၤထံၣ်တၢ်. အဃိသတးန့ၣ် ခဲအံၤစီၤဒၤဝံးစ့ၢ်ကီးမၤလိာ်အဖိခွါလၢ တၢ်လၢကစၢ်ယွၤန့ၣ် ဃုတၢ်လၢနသးကံၢ်ပူၤလီၤ. တမ့ၢ်ဃုတၢ်လၢတၢ်အိၣ်လၢအချၢသ့ၣ်တဖၣ်, တၢ်ဂီၤတၢ်ဖီၣ် တၢ်ထူးတၢ်တီၤ တၢ်လီၢ်တၢ်လၤသ့ၣ်တဖၣ် ဃုတၢ်လၢနသးကံၢ်ပူၤလီၤ. မ့ၢ်ပှၤလၢအဃုတၢ်လၢ ဒီးလၢနသးလၢအမၤဒၣ်တၢ်တက့ၢ်. ယွၤဃုတၢ်လၢကယဲၢ်ပှၤအသးကံၢ်ပူၤ, ဒီးနၢ်ပၢၢ်ကယဲၢ်တၢ်ဆိကမိၣ်အတၢ်ကူၣ်လီၤ. နမ့ၢ်ဃုအီၤဒီးနကထံၣ်န့ၢ်အီၤလီၤ. ဒီးနမ့ၢ်လဲၤသဒၣ်အီၤဒီးကညိကွံာ်နၤလီၤထူလီၤယိာ်လီၤ. ကွၢ်ခဲကနံၣ်အံၤတက့ၢ်. အဂ့ၢ်ဒ်အံၤ, ယွၤဃုထၢနၤဒ်သိးနကသူၣ်ဟံၣ်လၢတၢ်အလီၢ်စီဆှံအဂီၢ် ပာ်ဆူၣ်နသး, ဒီးမၤတၢ်တက့ၢ်. စီၤဒၤဝံးဟ့ၣ်လီၤဖိခွါစီၤၡမူၤအ့လးလၢ တၢ်ခိၣ်ဒၢထီၣ်အသးအဂီၢ်, အဝဲ drawing အဝဲန့ၣ်ထံၣ်တၢ် ဒ်ကစၢ်ယွၤနဲၣ်ဖျါထီၣ်အသိးဒီး အဝဲဟ့ၣ်တၢ်လၢ drawing ဒီးဟံၣ်တဖၣ်အဂီၢ်, ဒီးပာ်တၢ်ပိာ်ပာ်လီၢ်အဂီၢ်အဂီၢ်, ဒီးတၢ်အဒၢးလၢထးခီတဖၣ်အဂီၢ်, ဒီးတၢ်အဒၢးလၢညါတဖၣ်အဂီၢ်, ဒီးတၢ်မၤပူၤဖျဲးတၢ်အလီၢ်အဂီၢ်လီၤ. ဒီးတၢ်ခဲလၢာ်အဂီၢ် လၢအန့ၢ်လၢသးန့ၣ် လၢယွၤအဟံၣ်အဂၢၤတဖၣ်အဂီၢ်, ဒီးတၢ်အဒၢးဝးတရံးဝဲခဲလၢာ်အဂီၢ်, ယွၤအဟံၣ်အတၢ်ပာ်ဖှိၣ်အလီၢ်တဖၣ်အဂီၢ်, ဒီးတၢ်စီဆှံအတၢ်ပာ်ဖှိၣ်အလီၢ်တဖၣ်အဂီၢ်, ဒီးလၢပှၤလုၢ်တၢ်အဒိၣ် ပှၤလံၤဝံဖိအတီၤတဖၣ်, ဒီးလၢကယဲၢ်တၢ်မၤဘၣ်ဃးဒီးယွၤအဟံၣ်အတၢ်မၤ, ဒီးလၢကယဲၢ်တၢ်အဃၢၤအဃိာ်ဘၣ်ဃးဒီးတၢ်မၤယွၤအဟံၣ်ပူၤခဲလၢာ်အဂီၢ်လီၤ. အဃိသတးန့ၣ်န့ၣ်ဒီး အဝဲမၤလိာ်ဝဲ ဒ်သိးဒီးအဖိခွါအတၢ်ဘၣ်ထွဲဒီးကစၢ်ယွၤ, ဃုယွၤဒီး နကထံၣ်လီၤဒီး နမ့ၢ်လဲၤသဒၣ်အီၤန့ၣ် အဝဲဒၣ်ကလဲၤသဒၣ်နၤ ဒီးတၢ်မၤလၢနကဘၣ်မၤခဲလၢာ်ခဲဆ့ အဝဲဒၣ်ဒုးသ့ၣ်ညါအဖိခွါခဲလၢာ်ခဲဆ့န့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤ ထူစ့ပီးလီ တၢ်ပီးတၢ်လီတၢ်အဃိာ်အဃၢၤန့ၣ်လီၤ. လၢပှဲၤထီၣ်ပာ်ဆူၣ်နသးတံၢ်ထီၣ် အဝဲန့ၣ်လၢတၢ်ကလုၢ်ထူညါပူၤဒီး ပဖးအီၤ 21 ဒုဒီး ပဖးအီၤဝံၤန့ၣ်လီၤ. အဆၢဖိ တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 20 န့ၣ်လီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်ပီးတၢ်လီတၢ်အခိၣ်အဃၢၤ ထူဧိၤစ့ဧိၤ တၢ်မျၢ်ထးသံ မနုၤမတၤဆဲန့ၣ် တအိၣ်ပှၢ်ဧိၤ ဒီးသ့ၣ်ဧိၤဝၣ်ဧိၤ ခဲလၢာ်ခဲဆ့လၢအလီၢ်အိၣ်ဆဲန့ၣ်လီၤ. ထူအလီၢ်တယၢၢ် တၢ်ဃၢၤအဃိာ်လၢထူတဖၣ်အဂီၢ် လၢကယဲၢ်တၢ်ဃၢၤအဃိာ် တၢ်မၤအကလုာ်ကလုာ်အဂီၢ် စ့အလီၢ်တယၢၢ် လၢကယဲၢ်တၢ်ဃၢၤအဃိာ် လၢစ့အဂီၢ် လၢကယဲၢ်တၢ်ဃၢၤအဃိာ် လၢတၢ်မၤအကလုာ်ကလုာ်အဂီၢ် အခီပညီ တၢ်မၤအကလုာ်အကလုာ် တၢ်လၢအလိၣ်ဘၣ်အတယၢၢ်ယဲန့ၣ် ထူလီၤတယၢၢ်လၢမ့ၣ်အူဒၢပာ်ဖှိၣ်အဂီၢ် လၢအမ့ၢ် အမ့ၣ်အူဒၢဖိထူအဂီၢ် အလီၢ်တယၢၢ် လၢမ့ၣ်အူဒၢမိၢ်ပှၢ်ကိးဖျၢၣ်ဒဲးအဂီၢ် ဒီးလၢအမ့ၣ်အူဒၢဖိအဂီၢ်အလီၢ်တယၢၢ် လၢမ့ၣ်အူဒၢမိၢ်ပှၢ်အဂီၢ် လၢမ့ၣ်အူဒၢမိၢ်ပှၢ်အဂီၢ် ဒီးလၢမ့ၣ်အူဒၢဖိအဂီၢ် ဒီးမ့ၣ်အူဒၢအတၢ်မၤအဂီၢ်ကိးဖျၢၣ်ဒဲး ထူလီၤတယၢၢ် ထူစီ ဒီးအခီပညီန့ၣ်န့ၣ် အဆၢဖိ 10 န့ၣ် ထူစီလၢနီၢ်ဆဲးတၢ်အဂီၢ်, အဆၢဖိ 18 န့ၣ် လၢတၢ်လုၢ်ဆိးကဲတၢ်နၢမူအလီၢ်တယၢၢ် ထူသိအသး အဝဲန့ၣ် အဆၢဖိ 16 တၢ်ခဲလၢာ်န့ၣ် ယွၤအစုအိၣ်ဝဲလၢယလိၤသတးဒီး ယွၤဒုးနၢ်ပၢၢ်ယနၢ် လၢကွဲးတၢ်လၢတၢ်ဂီၤအံၤခဲလၢာ်အတၢ်မၤလီၤ. စီၤဒၤဝံးစံးဝဲဒၣ်, ဒီးစီၤဒၤဝံးစံးဘၣ် အဖိခွါစီၤၡလိၤမိၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်. မၤတၢ်တက့ၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ် ယကစၢ်ကအိၣ်ဒီးနၤလီၤ. တလီၤစၢ်ဘၣ်လၢနဂီၢ်ဘၣ်, တလဲၤသဒၣ်ဘၣ်နၤဘၣ်, တုၤလီၤလၢနမၤဝံၤကယဲၢ်အတၢ်မၤလၢယွၤဟ့ၣ်တၢ်မၤအဂီၢ်လီၤ. ဒီးကွၢ်ကွၢ်, ပှၤလုၢ်တၢ်အဒိၣ်ဒီးပှၤလ့ၤဝံဖိအတီတဖၣ် ပှၤလ့ၤဝံဖိအတီတဖၣ် လၢယွၤဟ့ၣ်တၢ်မၤခဲလၢာ်အဂီၢ် ဒီးလၢတၢ်မၤအကလုာ်ကလုာ်အဂီၢ်န့ၣ် ကယဲၢ်ပှၤလၢအမၤတၢ်ဒီးနၤလီၤ. လၢအမၤတၢ်ဒီးနၤ အဃိသတးန့ၣ်ဒီး ပဒိၣ်ဖးဒိၣ်တဖၣ် ပှၤမုၣ်ခဲလၢာ် ကအိၣ်ဝဲဖဲနကလုာ်လီၤ. အဃိသတးန့ၣ် ပှၤခဲလၢာ်န့ၣ်န့ၣ် ကမၤသကိးတၢ်ဒီးနၤလီၤ. နးနံစၢ်ခီ အဝဲကဒိကနၣ်နကလုာ်လီၤ. အိၣ်မူနၤလၢတၢ်ဘၣ်ယွၤအသးအပူၤတက့ၢ်, ဒီးယွၤကဆိၣ်ဂ့ၤနၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, လၢပတၢ်အိၣ်မူတၢ်ဖံးတၢ်မၤအပူၤန့ၣ် တဘျီတခီၣ်ပဘၣ်ယိၣ်ဘၣ်ဘှီတၢ် ပကိၢ်တၢ်ဂီၤတၢ်, ဒီးပသူၣ်ကဒံသးကဒါ ဒီးတၢ်တဂၢၢ်တကျၢၤအိၣ်ဒီးပှၤလီၤ. ဘၣ်ဆၣ်က့န့ၣ် လၢတၢ်မၤဖးဒိၣ်တမံၤအဂီၢ်န့ၣ် ယွၤကွၢ်လီၤစီၤၡလိၤမိၣ်အသးလီၤ, စီၤဒၤဝံးအသး, ဒီးယွၤဒုးကဲထီၣ်တၢ်ဖံးတၢ်မၤလၢတၢ်ဂီၤ. ကစၢ်ဧၢ, ပတၢ်အိၣ်မူအပူၤ ပကပာ်ပသးဂၢၢ်ကျၢၤကျၢၤလၢပတၢ်အိၣ်မူအတၢ်ဖံးတၢ်မၤတမံၤလၢ်လၢ်လၢကစၢ်ယွၤကဆိၣ်ဂ့ၤ, ကစၢ်ယွၤကမၤဒိၣ်ထီၣ်ထီထီၣ်ဒီးပကအိၣ်မူ ဒ်တၢ်ဘၣ်ကစၢ်ယွၤအသးအသိးကသ့ဒၣ်ဝဲ, ဒီးထံကီၢ်တဘ့ၣ်ကလဲလိာ်က့ၤအသးဆူယွၤအဘီအမုၢ်အတၢ်သးခုကစီၣ်အဂီၢ်လၢကသ့ၣ်ညါက့ၤ ယွၤအပှၤကလုာ်ခဲလၢာ်ကသ့ၣ်ညါက့ၤ ကစၢ်ယွၤဘူၣ်ထီၣ်ဘါထီၣ်ဒီးစံးထီၣ်ပတြၢၤကစၢ်ယွၤကသ့ဒၣ်ဝဲအဂီၢ်န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ